အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်လၢအဒိကနၣ်ဝဲဒၣ်တၢ်မၤသးနီၢ်ကီၢ်မုၢ်သ့ၣ်တဖၣ်, ခဲအံၤန့ၣ် ကတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢ Dallas, Texas လၢ 2004 ဖဲန့ၣ် လါ June 2 သီဒၣ်ဝဲ လၢမ့ၣ်အူအီၣ်ထီၣ်ဝဲဒၣ်ကါတခိၣ် ဒီးလၢမ့ၣ်အူအီၣ်ထီၣ်ဝဲဒၣ်ကါတခိၣ်ပူၤန့ၣ် ပာ်ဝဲဒၣ်ပှၤတဂၤ ဒီးလၢအလီၢ်ခံန့ၣ် အိၣ်ဝဲဒၣ်တၢ်ခူသူၣ်ဖးဒိၣ်န့ၣ်လီၤ. ဒီးယကတဲပၠးဝဲဒၣ်သုတၢ်ခူသူၣ်ဖးဒိၣ်ဝဲအံၤ ဒီးတၢ်မၤသးဝဲအံၤခဲလၢာ်န့ၣ်လီၤ. နဒိကနၣ်ဝဲဒၣ်တၢ်မၤသးလီၤဆီတၢ်မူတၢ်ရၤ ဒီးတၢ်လၢအလီၤပျံၤမ့ၢ်ဂ့ၤ, တၢ်အဲၣ်ဂ့ၢ်မ့ၢ်ဂ့ၤ, documentary သ့ၣ်တဖၣ်မ့ၢ်မုာ်န့ၣ် subscribe ပာ်လၢ The Karen Post YouTube channel ဖီလာ်ဒီး share ဝဲဒၣ် video ဝဲအံၤန့ၣ်တက့ၢ်. ဒီးတၢ်စံးဝဲဒၣ်နီၤ လၢလါ June မ့ၢ်ဝဲဒၣ်ဖဲလၢ 2004 ဖဲန့ၣ်န့ၣ် မိၣ်သးစၢ်တဂၤလၢအမံၤမ့ၢ်ဒၣ် Molly တဝဲ အဝဲဟဲက့ၤဝဲဒၣ်လၢတၢ်မၤနီၤ အဝဲဘၣ်မၤဝဲဒၣ်တၢ်စးထီၣ်လၢဂီၤခီ 7 နၣ်ရံၣ်တုၤလၢဟါလီၤခီ 5 နၣ်ရံၣ်ညါဒီး အဝဲဟဲက့ၤဝဲဒၣ်လၢဟံၣ်နီၤ တၢ်ဘူၣ်တၢ်တီၤညါဒီး ပာ်လီၤဝဲဒၣ်အဝဲန့ၣ် ဖးလီၤဝဲဒၣ်အကါမ့ၢ်ဝံၤန့ၣ် ဟဲက့ၤအိးထီၣ်ဝဲဒၣ်တြဲၤဒီး ဟဲက့ၤနုာ်လီၤဝဲဒၣ်လၢဟံၣ်ပူၤန့ၣ်နီၤ နၢ်ဟူဝဲဒၣ်နီၤ ဖိသၣ်နံၤသီၣ်ဝဲဒၣ်ခံခံခံလၢလိာ်ကွဲဝဲဒၣ် ဒီးနၢ်ဟူဝဲဒၣ်နီၤ အဝၤလၢအမံၤမ့ၢ်ဒၣ် Clayton တဝဲန့ၣ် ဂဲၤလိာ်ကွဲဒၣ်ဝဲအဖိခွါလၢအမ့ၢ်ဝဲဒၣ် Caleb န့ၣ်လီၤ. ဒီးဖဲန့ၣ်န့ၣ်နီၤ အဝၤတဲအီၤ နဟဲက့ၤလၢဟံၣ်လံဧါ ဒီးအဝဲကွၢ်အီၤဒီးအဝဲန့ၣ် အၢၣ်လီၤဝဲဒၣ်ဒ်န့ၣ် ဒီးဖဲန့ၣ် အဝဲက့ၤဝဲဒၣ်လၢတၢ်ဖီအီၣ်လီၢ်ပာ်လီၤအထၢၣ်အမီၢ်သ့ၣ်တဖၣ်ဒီးမၤအီၣ်ဝဲဒၣ်တၢ်အီၣ်တၢ်အီဝံၤအီၤဒ်န့ၣ် တဲဒၣ်အဝၤလၢတၢ်ဘူၣ်အသးအဃိန့ၣ် အကက့ၤထီၣ်မံဝဲဒၣ်လၢဟံၣ်ဖီခိၣ်ဒီး မၢဝဲဒၣ်အဝၤတဝဲကပာ်မံက့ၤဒၣ်ဖိသၣ်နီၤ မ့ၢ်တုၤဝဲဒၣ်လၢအမ့ၢ်ဆၢကတီၢ်ဘၣ်န့ၣ် ဒီးဖဲန့ၣ်န့ၣ် Clayton ဂဲၤလိာ်ကွဲဒၣ်ဒီးအဖိခွါတပျၢ်ဖိ ဒီးမ့မ့ၢ်ဒၣ် Molly န့ၣ်နီၤ က့ၤထီၣ်ဒၣ်လၢဟံၣ်ဖီခိၣ်လုၢ်ထံလုၢ်နိဝဲဒၣ်ဝံၤဒီး မံလီၤဝဲဒၣ်ဒီးတၢ်ဘူၣ်သးအဃိန့ၣ်နီၤ အမဲာ်ဘံၣ်လိာ်သးဒီး ဘူးကတုာ်လီၤဝဲဒၣ် အနၢ်ဘူးကလီၤဝဲဒၣ်ဖဲန့ၣ်န့ၣ်နီၤ အဝဲနၢ်ဟူဝဲဒၣ်လၢကါသီၣ်ထီၣ်ဝဲဒၣ်နီၤ ဘျီဒ်န့ၣ် ကါတခိၣ်န့ၣ်ဟးထီၣ်ဝဲဒၣ်ဒီးအဝဲဆိကမိၣ်ဝဲဒၣ်အီၤ ပှၤတဲပာ်ဝဲဒၣ်အီၤလၢနီၤ တၢ်တဟါန့ၣ် အကလဲၤအိၣ်ကိးဝဲဒၣ်အမိၢ် လၢအအိၣ်ဝဲဒၣ်လၢဝ့ၢ်ဘးခီတကပၤတဝဲ ကဘၣ်လဲၤဝဲဒၣ်မံးနံး 40 ထဲန့ၣ် အဃိသတးန့ၣ်နီၤ ကဘၣ်မ့ၢ်ဝဲဒၣ်လၢအဝၤပာ်မံဝဲဒၣ်ဖိခွါဝံၤလံအဃိ အဝၤလဲၤဝဲဒၣ် ဒီးအဝဲတပာ်ဝဲဒၣ်နီတမံၤဘၣ် ဒီးအဝဲမံဝဲဒၣ် ဒီးအဝဲမံဝဲဒၣ်မုာ်မုာ်လီၤ တုၤဝဲဒၣ်လၢဂီၤခီအဝဲပၢၢ်ထီၣ်န့ၣ်န့ၣ်နီၤ တထံၣ်ဝဲဒၣ်အဝၤဘၣ် ဆိကမိၣ်ဝဲဒၣ်လၢအီၤမ့ၢ်အဝဲန့ၣ် တပၢၢ်ထီၣ် sorry အပၢၢ်ထီၣ်ဆိဧါ မ့တမ့ၢ်ဧါဒီး ဟဲက့ၤဒီးအမံဝဲဒၣ်လၢဟံၣ်ဖီလာ်ဧါနီၤ ဆိကမိၣ်ဝဲဒၣ်ဒ်န့ၣ်လီၤ. ဘၣ်ဆၣ်ဒီး အဝဲပၢၢ်ထီၣ်ဒီးကွၢ်လီၤဝဲဒၣ်လၢ driveway နီၤ လၢအဝဲန့ၣ် ဟံၣ်မဲာ်ညါတဝဲလၢပှၤပာ်ဝဲဒၣ်ကါလီၤဖဲန့ၣ် အဝဲတထံၣ်စ့ၢ်ကီးဝဲဒၣ်ကါဘၣ်. ဒီးဖဲန့ၣ် အဝဲဟံးထီၣ်ဝဲဒၣ် phone ဒီးကိးဝဲဒၣ်အမံၤပှၢ်လၢအမံၤမ့ၢ်ဒၣ် Lori တဝဲ ဒီးတဲဝဲဒၣ်နီၤ အဝဲန့ၣ် Clayton ဟဲဝဲဒၣ်လၢနအိၣ်စ့ဧါနီၤ ဟဲအိၣ်ကိးနၤစ့ဧါ. ဒီးဖဲန့ၣ်န့ၣ် အမိၢ်တဲဒၣ်တဟဲဘၣ်နီၤ အတဟဲပၢၢ်ထီၣ်ဘၣ်. ဒီးဖဲန့ၣ်န့ၣ်နီၤ အဝဲဆိကမိၣ်ဝဲဒၣ်တဘၣ်ဘၣ် အဝၤတဂၤန့ၣ်နီၤ လဲၤဒၣ်ဖဲလဲၣ်နီၤ ဒီးမ့ၢ်အဘၣ်ဒိဧါ တၢ်ကဲထီၣ်သးတမံၤမံၤဧါ. ဘၣ်မနုၤဃိလဲၣ် ကျဲလၢအလဲၤအိၣ်ကိးဝဲဒၣ်လၢအမိၢ်န့ၣ် ဘၣ်လဲၤခီဝဲဒၣ် highway သ့ၣ်မတၤသ့ၣ်နီၤ ကျဲလၢအက့ၢ်ကိၣ်ဒၣ်ဝဲဒီး အဝဲဘၣ်ယိၣ်ဝဲဒၣ်လၢတၢ်ခံးတၢ်နၤကန့ၣ်န့ၣ် မ့ၢ်ကါ accident ကဲထီၣ်ဧါ အဝဲဘၣ်ယိၣ်ဘၣ်ဘှီဝဲဒၣ်တၢ်န့ၣ်လီၤနီၤ. ဖဲန့ၣ်န့ၣ် အဝဲကိးဝဲဒၣ် အိၣ်ခိးဝဲဒၣ်နီၤ တုၤဝဲဒၣ်လၢမုၢ်ဆါခီတဝဲဒီး တထံၣ်ဝဲဒၣ်အဝၤဟဲက့ၤပၢၢ်ထီၣ်ဘၣ်. ဖဲန့ၣ် အဝဲကိးကဒီးဝဲဒၣ်အမံၤပှၢ်ဒီး အမံၤပှၢ်စ့ၢ်ကီးန့ၣ် ဘၣ်ကိၢ်ဘၣ်ဂီၤတၢ် ဒီးဖဲန့ၣ်န့ၣ် အမံၤပှၢ်တဝဲန့ၣ် တဲဒၣ်အကလဲၤဆဲးကွၢ်ဒၣ်လၢကျဲလၢ Clayton ဟဲညီနုၢ်ဝဲဒၣ်လၢအဟံၣ်တဘိန့ၣ် ဒီးအမံၤပှၢ်တဝဲန့ၣ် နီၣ်ထီၣ်ဝဲဒၣ်ကါဒီးလဲၤဝဲဒၣ် ဒီးလဲၤဝဲဒၣ်လၢကျဲကတုၤဝဲဒၣ်လၢဖးဖီထီၣ်ဝဲဒၣ်လၢအဟံၣ်ဒီးလၢအဒဲမုၢ်အဟံၣ်နီၤ လၢအဖိခွါအိၣ်ဝဲဒၣ်န့ၣ် ဖဲန့ၣ်န့ၣ် အဝဲထံၣ်ဝဲဒၣ်လၢပလဲၤတဝဲန့ၣ် ပျီဃာ်ဝဲဒၣ်ကျဲ ပျီဃာ်ဝဲဒၣ်ကျဲသ့ၣ်တဖၣ်ဒီးန့ၣ်နီၤ မ့ၣ်အူခုၣ်ထီၣ်ဝဲဒၣ်လၢကျဲကပၤဒ်န့ၣ် ဒီးအဝဲလဲၤစံၣ်ဃီၤဝဲဒၣ်လၢပှၤကျါဘျီဒ်န့ၣ်နီၤ လဲၤသံကွၢ်ဝဲဒၣ်မ့ၢ်မနုၤလဲၣ် ပလဲၤတဲဝဲဒၣ်အီၤနီၤ တဘၣ်ဟဲကွၢ်တဂ့ၤ တဘၣ်ဟဲကွၢ်တဂ့ၤနီၤ အိၣ်ယံၤမ့ၢ်နီၤ အကဲဒၣ်အဝဲန့ၣ် တၢ်ကဲထီၣ်သးအလီၢ်အဃိန့ၣ် အိၣ်ယံၤ ဘၣ်ဆၣ်ဒီးအဝဲတဲဒၣ် ကဘၣ်မ့ၢ်ဒၣ်တၢ်ဖိခွါနီၤ တၢ်ဖိခွါတဝဲ ဟါလီၤမၢ်တဂီၤညါအံၤန့ၣ် တဟဲက့ၤပၢၢ်ထီၣ်ဝဲဒၣ်လၢဟံၣ်ဘၣ်. ဖဲန့ၣ်န့ၣ် အဝဲကရိးကီဝဲဒၣ် ဒဲမုၣ်တဝဲနီၤ တဲဒၣ်နီၤ လၢကျဲဘၢၣ်တီၤဝဲအံၤန့ၣ် ကါ accident ကဲထီၣ်ဝဲဒၣ်တၢ်လီၢ်တတီၤနီၤ ဒီးသးကွၢ်ဝဲဒၣ်ကါန့ၣ်လီၤဂာ်ဝဲဒၣ်လၢနကါနီၤ အဃိသတးန့ၣ် နဟဲဃီၤဝဲဒၣ်လၢတၢ်လီၢ်ဝဲအံၤနီၤ ဒီးဟဲဆဲးကွၢ်ဝဲဒၣ် မ့ၢ်ဘၣ်ဖု Clayton တဝဲနီၤ ကါ accident ကဲထီၣ်ဧါ. ဖဲန့ၣ်န့ၣ် Molly တဝဲန့ၣ် အဝဲဃ့ဝဲဒၣ်တၢ်မၤစၢၤလၢပှၤလၢအဟံၣ်ခီၣ်ထံးတဝဲနီၤ ကကွၢ်ဝဲဒၣ်ဖိ, ဒီးအဝဲကိးထီၣ်ဝဲဒၣ်သကိးတဂၤလၢကဟဲ ဒီးလဲၤနီၣ်စၢၤဝဲဒၣ်ကါ ဘၣ်မနုၤဃိလဲၣ် အဝဲသ့ၣ်ကါဝဲဒၣ်တခိၣ်လီၤလၢအဝၤဟါနီၤ. ဒီးအဝဲဒိးထီၣ်ဝဲဒၣ်အကါဒီးအသကိးဒီး ဟဲဝဲဒၣ်လၢတၢ်လီၢ်ဖဲန့ၣ်နီၤ. ဒီးအဝဲကွၢ်လီၤဝဲဒၣ်လၢအဝဲန့ၣ် highway ကပၤဒၣ်ဝဲလၢတၢ်တြီၤတစဲးဖိဖဲန့ၣ် ကျဲအဖီလာ်ဒၣ်ဝဲန့ၣ်နီၤ, ထံၣ်ဝဲဒၣ်လၢ ကါတခိၣ်န့ၣ် မ့ၣ်အူအီၣ်ထီၣ်ညါနီၤ. ဘျီဒ်န့ၣ် မ့ၣ်အူအီၣ်ထီၣ်န့ၣ် လီၤဂာ်လၢမ့ၣ်အူအီၣ်ဖးဒိၣ်ညါနီၤ. ဒီးအဝဲကွၢ်ကၠိလီၤဝဲဒၣ်န့ၣ်နီၤ, ကါတခိၣ်န့ၣ် အလွဲၢ်သ့ၣ်မတၤသ့ၣ်န့ၣ် license plate မနုၤမတၤတဖျါလၢၤနီတမံၤဘၣ်. ဘၣ်ဆၣ်ဒီးကွၢ်ဝဲဒၣ်လၢကါအ model အက့ၢ်အဂီၤန့ၣ် မ့ၢ်ဝဲဒၣ်အဝဲအကါလီၤနီၤ. ဖဲန့ၣ်န့ၣ် အဝဲတဲဝဲဒၣ်ပလဲၤသ့ၣ်တဖၣ်နီၤ, တၢ်ဝဲန့ၣ်သးဝၤလီၤနီၤ, သးဝၤဟးနီၣ်ဝဲဒၣ်ကါလၢမနၤကၢၢ်နီၤ, လၢအဝဲန့ၣ် ကဘၣ်ဝဲဒၣ်လၢဖးဖီမုၢ်တကွၢ်မုၢ်ဒ်န့ၣ်မး. ဒ်န့ၣ် အဝဲတဲဝဲဒၣ်ကဘၣ်မ့ၢ်သးဝၤလီၤ. ဒီးဖဲန့ၣ်န့ၣ် ပလဲၤတဲဝဲဒၣ်နီၤ, ကလဲၤကွၢ်ဝဲဒၣ်ဒ်သိးလၢကါပူၤန့ၣ်နီၤ, အဝဲ ဒ်သိး အအိၣ်လၢကါပူၤစ့ၢ်ဧါနီၤ, ဒ်သိးအမ့ၢ်သံဒီးမ့ၣ်အူမ့ၢ်အီၣ်ဒီးတမံၤမံၤ, ဒီးလဲၤကွၢ်န့ၣ် ထံၣ်ဝဲဒၣ်လၢ ပှၤတဂၤန့ၣ်နီၤ မ့ၣ်အူအီၣ်ဝဲဒၣ်နီၤ, ကွၢ်အမဲာ်သၣ်နါသၣ်သ့ၣ် အဘ့ၣ်အကုသ့ၣ်မတၤသ့ၣ်တဖျါလၢၤနီတမံၤဘၣ်. ဘၣ်ဆၣ်ဒီးနီၤ ပလဲၤထံၣ်ဝဲဒၣ်လၢအဝဲန့ၣ် အဖဲတဝဲန့ၣ် ကဲဒၣ်ဒ်သိး Harley Davidson နီၤ, ကဲဝဲဒၣ်ဒ်သိး cycle တကလုာ်န့ၣ် အ club တခါန့ၣ်နီၤ, အဝဲသ့ၣ်အိၣ်ဒီးအဖဲတခါန့ၣ်ဒီး Molly တဲဝဲဒၣ်နီၤ, တၢ်ဝဲန့ၣ် အဝဲအဝၤလီၤ, အဝဲအဝၤတဝဲန့ၣ် လံာ်ဝဲဒၣ်ဖဲတခါန့ၣ် တကးဒံးဘၣ်န့ၣ်နီၤ, ပသံတဝဲလၢတၢ်ထံၣ်န့ၢ်ဝဲဒၣ်နီၤ, လၢအစုဒ့ဃံလိာ်န့ၣ် မ့ၢ်စ့ၢ်ကီးဒၣ်အဝဲသ့ၣ်တၢ်ဖျီပသံစ့ၢ်ကီးန့ၣ်လီၤ. ဖဲန့ၣ်န့ၣ် ပလဲၤတဝဲန့ၣ် ပၢ်ပၢ်ကျၢၤဝဲဒၣ်လၢ အဝဲန့ၣ်မ့ၢ်ဝဲဒၣ် Molly အဝၤတဝဲနီၤ, အဝဲန့ၣ် accident ဒီးပှၤလၢအသံန့ၣ် Molly အဝၤ, ဘၣ်ဆၣ်ဒီး တၢ်ကဲထီၣ်ဝဲအံၤန့ၣ် ကဲထီၣ်သးဒ်လဲၣ်အီၤဒ်န့ၣ် ပလဲၤတဝဲန့ၣ် တပာ်ဂၢၢ်ပာ်ကျၢၤဝဲဒၣ်ဒံးဘၣ်. ဘၣ်မနုၤဃိလဲၣ် တၢ်တမံၤန့ၣ် ပလဲၤကွၢ်ဝဲန့ၣ် ထံၣ်ဒၣ်လၢ ကါတခိၣ်န့ၣ် မ့ၣ်အူအီၣ်ထီၣ်ဝဲဒၣ်နီၤ, မ့ၣ်အူအီၣ်ထီၣ်ဝဲဒၣ်ချ့နီၤ, ဒီးဒ်န့ၣ် မ့ၣ်အူအီၣ်ညါလီၤဂာ်လၢ ပှၤကဘၣ်မၤအူအီၣ်ဝဲဒၣ်အီၤတမံၤမံၤ, ဒ်န့ၣ်အသိးန့ၣ် အဝဲလဲၤကၠီၤစ့ၢ်ကီးဝဲဒၣ် Clayton အကၠိၣ်ဝဲန့ၣ် လၢအဝဲန့ၣ် autopsy တဝဲလၢပှၤကစံးကွၢ်ဝဲဒၣ် မ့ၢ်အသံဝဲဒၣ်ဒ်လဲၣ်ဒ်လဲၣ်နီၤ, ပှၤကစံးကွၢ်ဝဲဒၣ် မ့ၢ်အသံဝဲဒၣ်ခီဖျိလၢ မ့ၣ်အူအီၣ်တၢ်ဒီးအနၢဘၣ်ဝဲဒၣ် မ့ၣ်အူခုၣ်နီၤ. အဃိန့ၣ် တၢ်လၢမ့ၣ်အူမ့ၢ်အီၣ်တၢ်န့ၣ် နတသံဝဲဒၣ်လၢမ့ၣ်အူကိၣ်ဆိဘၣ်, နသံဆိဝဲဒၣ်လၢ နကသါဝဲဒၣ်တပၢၢ်ဘၣ်ခီဖျိလၢ အဝဲန့ၣ်မ့ၣ်အူခုၣ်တခါန့ၣ်နီၤ မၤပတုာ်ဝဲဒၣ် oxygen ဒီး နကသါတန့ၢ်ဘၣ်ဒီးနသံ. အဃိန့ၣ်နီၤ အဝဲသ့ၣ်ကစံးကွၢ်ဝဲဒၣ်ဒ်န့ၣ်န့ၣ်လီၤ. ဒီးမ့မ့ၢ်ဝဲဒၣ်လၢ Molly တခီန့ၣ် အဝဲတဝဲန့ၣ်နီၤ ပလဲၤက့ၤစံးကွၢ်ဝဲဒၣ်နီၤ ဝံၤဒီးပလဲၤဟံးပာ်ဝဲဒၣ် sample မ့ၢ်နီၤ ဒ်သိး အဝဲန့ၣ်အဃံအကွဲအညၣ်ထူၣ်ဧါဒီး တစဲးစဲးလၢအအိၣ်တ့ၢ်တဝဲလၢကစံးဝဲဒၣ် DNA အဂီၢ်, မ့ၢ်ဝံၤန့ၣ် ဟ့ၣ်လီၤက့ၤဝဲဒၣ် Clayton အသံကၠိၣ်တဝဲလၢ အဝဲန့ၣ် Molly အိၣ်တဝဲ ဒီး Molly ဒီးဟံၣ်ဖိဃီဖိတဝဲန့ၣ်နီၤ လဲၤခူၣ်လီၤဝဲဒၣ် Clayton န့ၣ်လီၤ. ဒီး Molly တဝဲန့ၣ် အသူၣ်အုးသးအုးဒိၣ်မး, ဒီးခဲအံၤန့ၣ် အဝဲအိၣ်တ့ၢ်ဒီးအဖိတဂၤဒီးအိၣ်တ့ၢ်ကမဲဝဲဒၣ်နီၤ. ဒီးတၢ်စံးဝဲဒၣ်လၢအဝဲအိၣ်ဖဲန့ၣ်န့ၣ်နီၤ Molly န့ၣ် ပှၤအဲၣ်အီၤဒိၣ်မးအဃိသတးန့ၣ်နီၤ ပှၤလၢအိၣ်လၢတၢ်ခိတၢ်ဃၢၤသ့ၣ်တဖၣ်န့ၣ်နီၤ ထၢဝဲဒၣ်တၢ်မၤစၢၤသ့ၣ်မ့ၢ်ဂ့ၤနီၤ လၢကျိၣ်ဖိစ့ဖိမ့ၢ်ဂ့ၤ တၢ်အီၣ်မ့ၢ်ဂ့ၤဒီး ဟဲကၠီၤန့ၢ်ဝဲဒၣ် Molly ဒီး မၤစၢၤဝဲဒၣ်အီၤဒ်န့ၣ်နီၤ. ဘၣ်ဆၣ်ဒီးနီၤ ဘၣ်ဃးဝဲဒၣ်လၢကါတခိၣ်န့ၣ် accident ကဲထီၣ်န့ၣ် ပလဲၤစ့ၢ်ဝဲဒၣ်နီၤ. တၢ်တမံၤန့ၣ်နီၤ ကါ accident မ့ၢ်ကဲထီၣ်န့ၣ်နီၤ ဒ်သိးပှၤနီၣ်ကါနီၤ မ့ၢ်လဲၤတလၢကွံာ်အခၢၣ်အကန့ၣ်သ့ၣ်န့ၣ် မ့တမ့ၢ်ဒီး ပှၤနီၣ်ကါဒီးအဝဲန့ၣ် က brake ဝဲဒၣ်ဒီး brake ဝဲတန့ၢ်လၢၤဘၣ်ဒီး ကါလဲၤတလၢကွံာ်ကန့ၣ်သ့ၣ်န့ၣ်နီၤ ကျဲတဝဲလၢအဝဲန့ၣ် ကါဖျိးလီၤဝဲဒၣ်န့ၣ်နီၤ ကါအ tire နီၤ ကါဘဲအလီၢ်တဝဲန့ၣ် ကဘၣ်အိၣ်တ့ၢ်ဝဲဒၣ်. ဘၣ်ဆၣ်ဒီးနီၤ တၢ်တမံၤန့ၣ် လၢ Clayton အကါမ့ၢ်အီၣ်ထီၣ်တဝဲန့ၣ် အဝဲန့ၣ် ကါဘဲအလီၢ်တဝဲန့ၣ် တအိၣ်တ့ၢ်ဘၣ်နီၤ traction တဝဲန့ၣ် တအိၣ်တ့ၢ်ဘၣ်. ဒီးခံမံၤတမံၤန့ၣ် ကါတခိၣ်န့ၣ် မ့ၣ်အူအီၣ်ထီၣ်ဝဲဒၣ်န့ၣ် တလီၤဂာ်ဒ်သိးလၢကါ accident ကဲထီၣ်ဒီးအကစၢ်မ့ၣ်အူအီၣ်ထီၣ်ဘၣ်. လီၤဂာ်အါတက့ၢ်လၢပှၤဒွဲၣ်အူထီၣ်ဝဲဒၣ်အဃိန့ၣ် ပလဲၤစံးကွၢ်ဝဲဒၣ်နီၤ မ့ၢ်မ့ၣ်အူအီၣ်ထီၣ်ဝဲဒၣ်ကါတခိၣ်လၢကျဲဒ်လဲၣ်နီၤ. ဒီးပလဲၤထံၣ်န့ၢ်ဝဲဒၣ်လၢကါပူၤတဝဲန့ၣ်နီၤ အိၣ်ဝဲဒၣ်ဒီးအဝဲန့ၣ် ရနံၣ်စံနီၤ လီၤဂာ်လၢပှၤလူလီၤဝဲဒၣ်ရနံၣ်စံ ဒီးပှၤဒွဲၣ်အူထီၣ်ဝဲဒၣ်နီၤ. ဒီးဖဲန့ၣ်န့ၣ် ကအိၣ်ဝဲဒၣ်တနွံခံနွံနီၤ ဘျီပလဲၤတဝဲန့ၣ်နီၤ အဝဲကိးသံကွၢ်ဝဲဒၣ် Molly တဝဲ ဘၣ်ဃးဝဲဒၣ်လၢတၢ်ကဲထီၣ်အဂ့ၢ်အကျိၤဒီး Molly တဝဲတဲပၠးဝဲဒၣ်နီၤ အဝၤတဝဲန့ၣ် ဘၣ်ဝဲဒၣ် depression နီၤ အစိတ်ဓာတ်ကျဝဲဒၣ် ခီဖျိလၢအတၢ်မၤတအိၣ်လၢၤဘၣ်. တကးဒံးဘၣ်န့ၣ်နီၤ ဘၣ်တၢ်လိာ်ကွီၢ်စ့ၢ်ကီးဝဲဒၣ်အီၤလၢအမၤပယွဲၢ်ဒၣ်ဖိသၣ်တဂၤဒီး လီၤဂာ်လၢအကဘၣ်လီၤဘၣ်ဒၣ်ထီၣ်န့ၣ် အသီ 30. န့ၣ် အဝၤတဝဲန့ၣ် စိတ်ဓာတ်ကျအဃိန့ၣ် မ့ၢ်အကူၣ်မၤသံလီၤအသးဒ်န့ၣ်ဧါ အဝဲတဲပၠးဒၣ်ပလံးကၢ်န့ၣ်နီၤ ကဘၣ်မ့ၢ်ဝဲဒၣ်လၢအဝၤန့ၣ် ကူၣ်မၤသံလီၤသးနီၤ. ဒီးပလံးတဝဲန့ၣ် မၤနီၣ်မၤဃါဝဲဒၣ်နီၤ. ဒီးအဝဲတၢ်ဃိထံသ့ၣ်ညါဝဲဒၣ် ပှၤသံတဂၤန့ၣ် အမ့ၢ်ဝဲဒၣ် Clayton တမ့ၢ်ဧါန့ၣ်နီၤ ဘၣ်တၢ်ဃိထံသ့ၣ်ညါဝဲဒၣ်အဖၢမုၢ်လီၤ. ဒီးတၢ်ဃိထံသ့ၣ်ညါဝဲဒၣ်သ့ခီဖျိလၢတၢ်ဟံးပာ်ဝဲဒၣ်နီၤ ပှၤသံတဂၤန့ၣ် အညၣ်ထူၣ် 5 မံၤဂ့ၤ, ဒီးပှၤဟံးန့ၢ်ဝဲဒၣ်နီၤ Clayton အမိၢ်တဝဲနီၤ ဒ်သိးအသွံၣ်စဲး မ့တမ့ၢ်အခါထံသ့ၣ်နီၤ ဒီးခိၣ်ဆူၣ်သ့ၣ်န့ၣ် တမံၤမံၤမ့ၢ်နီၤ နစံး DNA န့ၣ်လီၤ. ဒီးပှၤကစံးဝဲဒၣ် ဒီးပှၤကထိၣ်သတြီၤဝဲဒၣ် မ့မ့ၢ်သပှၢ်တၢၢ်ဝဲဒၣ် Clayton န့ၣ် အ DNA တဝဲန့ၣ်နီၤ ကဘၣ် match ဝဲဒၣ်ဒီးအမိၢ်န့ၣ်လီၤနီၤ. ဒီးပှၤစံးတၢ်ဝဲန့ၣ် တံာ်တာ်ဝဲဒၣ်ယံာ်တစဲး ဘၣ်ဆၣ်ဒီးဖဲလၢပလံးတဝဲန့ၣ် ဃိထံသ့ၣ်ညါတၢ်အဆၢကတီၢ်န့ၣ် အဝဲသ့ၣ်နၢ်ဟူဝဲဒၣ်လၢ Clayton အမါ Molly တဝဲန့ၣ်နီၤ အပာ်အဲၣ်တီဝဲဒၣ်ပိာ်ခွါသီတဂၤဒီး ပိာ်ခွါတဂၤန့ၣ် ဟဲထီၣ်အိၣ်ကဒီးလၢအဟံၣ်နီၤ. အဃိန့ၣ်နီၤ ပလံးဆိကမိၣ်ဝဲဒၣ် တၢ်မုၢ်ပှၢ်တဂၤအံၤမ့ၢ်အမၤသံအဝၤဟီဧါနီၤ, အဝၤသံမးတယံာ်ဒံးဘၣ်န့ၣ် လၢအဟံၣ်န့ၣ်နီၤ ကိးထီၣ်ကဒီးပိာ်ခွါလံနီၤ. ပလံးဆိကမိၣ်ဝဲဒၣ်လၢအမၤသံအဝၤနီၤ. ဘျီဒ်န့ၣ် ပလံးလဲၤသံကွၢ်ဝဲဒၣ်လၢပှၤအိၣ်လၢတၢ်ကပိာ်ကပၤန့ၣ် ပှၤတဲဒၣ် Molly ဟဲက့ၤကိးဝဲဒၣ်ပှၤပိာ်ခွါတဂၤ အခိၣ်ဆူၣ်န့ၣ် blonde နီၤ, blonde န့ၣ် ဒ်သိးအဝဲန့ၣ် အဝါဃး ဒ်သိး ကလၤဝါခိၣ်ဆူၣ်ယါန့ၣ် ဒီးတဲဝဲဒၣ်အမံၤလၢ Jake နီၤ. ဒီး Molly အဖိခွါ Kayla တဝဲန့ၣ်နီၤ အသးတဖှံဘၣ်. ဘၣ်မနုၤဃိလဲၣ်နီၤ Kayla တဝဲန့ၣ် အအဲၣ်ဝဲဒၣ်အပၢ်ဒိၣ်နီၢ်မးနီၤ. ဒီးအပၢ်သံကၢ်အံၤတယံာ်ဘၣ်ဒီး အမိၢ်ဟဲက့ၤကိးဝဲဒၣ်လၢ အတဲအတီဧါနီၤ, အဝဲန့ၣ် အဝၤသီဧါနီၤ, ကွၢ်လၢနကကိးန့ၣ်ဒ်န့ၣ် ဖိသၣ်ဒၣ်လဲာ်န့ၣ် တူၢ်ဘၣ်ဝဲဒၣ်လီၤ, အသးတမုာ်ဝဲဒၣ်ဘၣ်နီၤ. ဖဲန့ၣ်န့ၣ် Kayla န့ၣ် ကအိၣ်ဝဲဒၣ် 3 နံၣ်ဒ်န့ၣ်လီၤ. သ့ၣ်ညါဒၣ်နာ်က့သ့ၣ် အပၢ်န့ၣ်တိၢ်နီၣ်ဝဲဒၣ် ဘၣ်ဆၣ်ဒီးတဲဒၣ်သ့ၣ် တမ့ၢ်လၢအဘၣ်ဒံးဝဲဒၣ်ထဲန့ၣ်ဘၣ်မ့ၢ်နီၤ. တဲဒ်သိးပှၤသးပှၢ်တဘၣ်ဘၣ်နာ်က့ဒီးသ့ၣ်ညါဝဲဒၣ်တၢ်လီၤ. ဒီးတကးဒံးဘၣ်န့ၣ် Clayton သံဝဲဒၣ်န့ၣ် အ life insurance န့ၣ် အိၣ်ဝဲဒၣ်တကလီၢ်တကလးနီၤ. အဃိန့ၣ် တၢ်လၢ life insurance န့ၣ် နမ့ၢ်ပှ့ၤဘၣ်ဒ်န့ၣ် နမ့ၢ် sign လီၤဝဲဒၣ်လၢန beneficiary လၢနမါ နဖိဧါ နမိၢ်နပၢ် ကွၢ်လၢတဂၤဂၤန့ၣ် နမ့ၢ်သံအီၤဒ်န့ၣ် စ့ဝဲန့ၣ် ကလဲၤလၢပှၤတဂၤန့ၣ်အအိၣ်. အဃိသတးန့ၣ် Clayton သံဝဲဒ်န့ၣ် အ beneficiary န့ၣ် မ့ၢ်ဝဲဒၣ် Molly အမါတဝဲနီၤ. အဃိသတးန့ၣ် အမါတဝဲန့ၣ်နီၤ ဒ်သိးကန့ၢ်ဘၣ်ဝဲဒၣ်စ့အဂီၢ်န့ၣ်နီၤ အဝဲဆဲးကျၢဝဲဒၣ် insurance company ဘၣ်ဆၣ်ဒီး insurance company တဲဝဲဒၣ်အီၤ ပဟ့ၣ်နၤစ့ခါအံၤတသ့ဒံးဘၣ်, ပဘၣ်အိၣ်ခိးဝဲဒၣ်တုၤလၢ DNA အဆၢက့ၤဖျါထီၣ်ဝဲဒၣ်လၢ ပှၤသံလၢကါပူၤတဂၤန့ၣ် မ့ၢ်သပှၢ်တၢၢ်ဒၣ် Clayton အန့ၣ်မးန့ၣ် ပဟ့ၣ်ဝဲနၤစ့ကန့ၢ်လီၤနီၤ. ဒီးလၢခံတဘျီန့ၣ်နီၤ တုၤမ့ၢ်လၢပလံးတဝဲနၢ်ဟူဝဲဒၣ်လၢ Molly န့ၣ် ဃုသ့ၣ်ညါဝဲဒၣ် လၢကမၤန့ၢ်ဝဲဒၣ်ဝၤ life insurance တခါမ့ၢ်ဂ့ၤ ဒီးဟဲက့ၤကိးဝဲဒၣ်တဲတီလၢအသီမ့ၢ်ဂ့ၤဒ်န့ၣ်နီၤ ပလံးတဝဲန့ၣ် ကိးကဒီးဝဲဒၣ် Molly လၢ interview ဝဲဒၣ်အဂီၢ်အသီတဘျီ, ဒီးခံဘျီတဘျီဝဲအံၤန့ၣ်နီၤ Molly တဝဲန့ၣ် အတၢ်ပာ်သးန့ၣ် ဆီတလဲ တဒ်သိးလၢအခီၣ်ထံးတဘျီဘၣ်နီၤ အဝဲတမၤစၢၤပလံးဒီးတစံးဆၢတၢ်ဂ့ၤဘၣ်. မ့မ့ၢ်တခီတဲဒၣ်နီၤ နသုမၤၡိးမၤရှဲယၤနီၤ ယဝၤသံလံမ့ၢ်ဧါနီၤ အသံဝံၤလံဒီးဝံၤလံမ့ၢ်ဧါ သုဟးလူၤဃုမတၤဒ်လဲၣ်နီၤ အတဲဒၣ်ပလံးကန့ၣ်ဒီး တဲဒၣ်ပလံး လၢခံန့ၣ်နီၤ တဟဲသံကွၢ်ဆၢအံၤတၢ်ဘၣ်နီၤ ဒီးပလံးအီၤဒ်န့ၣ်နီၤ ဆိကမိၣ်ဝဲဒၣ်လၢ တၢ်လၢအဝဲန့ၣ် Clayton သံဝဲအံၤန့ၣ် Molly တဝဲန့ၣ် ကဘၣ်ပၣ်ဃုာ်ဝဲဒၣ်တမံၤမံၤလီၤ. ဘၣ်ဆၣ်ဒီးတၢ်အုၣ်ကီၤလီၤတံၢ်လီၤဆဲးတအိၣ်ဘၣ်အဃိန့ၣ် အဝဲသ့ၣ်ဖီၣ်ဝဲဒၣ် Molly တသ့စ့ၢ်ကီးဘၣ်နီၤ. ဒီးဖဲန့ၣ်န့ၣ် ပလံးမၤဝဲဒၣ်ဒ်လဲၣ်နီၤ တၢ်လၢပလံးန့ၣ်နီၤ အမၤဝဲဒၣ် undercover သ့နီၤ. အဃိန့ၣ် နမၤကမၣ်တၢ်န့ၣ် တဘၣ်ဆိကမိၣ်လၢအနီၤ ပလံးတလူၤယၤဘၣ်နီၤ အိၣ် 5 လါ 6 လါ တနံၣ်လံ မတၤမးတသ့ၣ်ညါဘၣ်န့ၣ် ပလံးတဝဲန့ၣ် အဝဲအိၣ်ဒီး undercover police တဝဲလၢအဟးကွၢ်စူၣ်ခူသူၣ်နၤ ဒီးပလံးအဝဲန့ၣ် ပာ်လီၤဝဲဒၣ်ပှၤခံဂၤနီၤ ပလံးဘၣ်မူဘၣ်ဒါခံဂၤလၢ က စုံစမ်း ဝဲဒၣ် ကဟးလူၤကွၢ်စူၣ်ဝဲဒၣ် Molly တဝဲ လဲၤဖဲလဲၣ်က့ၤဖဲလဲၣ်ဒီး တဲတီအသီတဂၤန့ၣ် မတၤမတၤလဲၣ်ဒ်န့ၣ်အဂ့ၢ်မ့ၢ်နီၤ. ဒီးတနံၤတဝဲန့ၣ်နီၤ ပလံးခံဂၤန့ၣ် လဲၤလူၤပိာ်ဝဲဒၣ် Molly အခံတဝဲနီၤ Molly လၢကါမ့ၢ်နီၤ Molly တဝဲန့ၣ် လဲၤဝဲဒၣ်လၢ Taco Bell လဲၤဒၣ်လၢ Taco Bell ဒီး လဲၤနုာ်ဝဲဒၣ်လၢ Taco Bell ဝံၤအီၤန့ၣ်န့ၣ်နီၤ ကွၢ်ဝဲဒၣ်တၢ်လၢယၢ်ခီယၢ်ခီနီၤ လီၤဂာ်ဝဲဒၣ်ဒ်သိးလၢအကွၢ်စူၣ်ဝဲဒၣ်မ့ၢ်လၢပှၤကွၢ်ဘၣ်ဖုးအီၤတဂၤဂၤနီၤ. ဒီးပလံးခံဂၤန့ၣ် တမ့ၢ်အကၤပလံးဆ့ကၤဘၣ်မ့ၢ်နီၤ အကၤဝဲဒၣ်ဆ့ကၤယိၤကန့ၣ်လီၤ. အဃိသတးန့ၣ်နီၤ ပလံးခံဂၤလဲၤနုာ်လၢ ဆိုင် ပူၤစ့ၢ်ကီးဒီး Molly တသ့ၣ်ညါဝဲဒၣ်လၢ အကဲဝဲဒၣ် undercover police ဘၣ်နီၤ. ဒီးဖဲန့ၣ်န့ၣ် Molly တဝဲန့ၣ်နီၤ ကွၢ်ဃီၤဝဲဒၣ်လၢတၢ်ချၢလၢကါ parking lot န့ၣ်နီၤ ပှၤနီၣ်ဝဲဒၣ်ကါအဝဲန့ၣ် Mustang တဂၤဒီး အဝဲန့ၣ်ဝၢ်ဝဲဒၣ်စု ဒီးဖဲန့ၣ်န့ၣ် ပှၤပိာ်ခွါတဂၤန့ၣ် ဟဲလီၤဝဲဒၣ် ဒီးပိာ်ခွါတဂၤန့ၣ်နီၤ အသးနံၣ်ကအိၣ်ဝဲဒၣ် 22 နံၣ်ထဲန့ၣ် ဒီး ခိၣ်ဆူၣ်န့ၣ်နီၤ အကဲဒၣ် blonde နီၤ. ဒီးဖဲန့ၣ်န့ၣ်နီၤ Molly တဝဲန့ၣ်နီၤ လဲၤဆ့ၣ်နီၤဒီးအီၣ်သကိးဝဲဒၣ်တၢ်ဒီး အဖိသၣ်ခွါသီတဂၤဝဲအံၤနီၤ. ဒီးပလံးခံဂၤန့ၣ်နီၤ အဝဲတဲလိာ်ဝဲဒၣ်တၢ်နီၤ တၢ်ဝဲအံၤကဘၣ်မ့ၢ်ဝဲဒၣ်လီၤနီၤ. အဝဲသ့ၣ်သ့ၣ်ညါဝဲဒၣ်တၢ်အဆၢလံနီၤ. ဒီးအဆၢန့ၣ်မ့ၢ်မနုၤလဲၣ်နီၤ ပိာ်ခွါတဂၤလၢ Molly လဲၤအီၣ်သကိးဝဲဒၣ်တၢ်န့ၣ် တမ့ၢ်ဝဲဒၣ်အတဲာ်တီအသီဘၣ်. မ့ၢ်ဒၣ်အဝၤလီၤ. ဒီးအဝၤတဝဲန့ၣ်နီၤ ဒ်သိးကမၤဆီတလဲဝဲဒၣ်အသးန့ၣ် ဖှူဝဲဒၣ်အခိၣ်ဆူၣ်အယီၤလၢအဂၤနီၤ, ဖှူဝါဝဲဒၣ်အခိၣ်ဆူၣ်အယီၤဒ်သိးအဝဲန့ၣ် blonde နီၤ. ဒီးဆီတလဲဝဲဒၣ်တခါလီၤ ဆိကမိၣ်ဝဲဒၣ်လၢ ပှၤကွၢ်နီၣ်အီၤတဘၣ်ဘၣ်နီၤ. အဃိသတးန့ၣ် တၢ်ပိာ်ခွါတဂၤန့ၣ် အမ့ၢ်ဒၣ် Clayton အမ့ၢ်ဝဲဒၣ် Molly အဝၤလီၤနီၤ. ဘၣ်မနုၤဃိ Molly အဝၤတဝဲတသံဘၣ်လဲၣ်, ပှၤလၢအသံလၢကါပူၤတဂၤအီၤမ့ၢ်မတၤလဲၣ်နီၤ. တၢ်ဝဲအံၤန့ၣ်ကဲထီၣ်ဝဲဒၣ်ဒ်လဲၣ်နီၤ. Okay ခဲအံၤန့ၣ် ပကက့ၤယံာ်ဝဲဒၣ်လၢအလီၢ်ခံ ဒီး လၢအဝဲန့ၣ် ခီၣ်ထံးတဝဲန့ၣ် Molly အဝၤတဝဲန့ၣ် ကါမ့ၢ်အူအူထီၣ်ဒီးသံနီၤ, accident ဝဲဆၢကတီၢ်န့ၣ် ပလံး စုံစမ်း ဝဲအကျါန့ၣ်နီၤ ပလံးသ့ၣ်ညါစ့ၢ်ကီးဝဲဒၣ်လၢ Molly အဝၤ Clayton တဝဲန့ၣ် မၤပယွဲၢ်ဝဲဒၣ်ဖိသၣ်မုၣ်ဖိတဂၤနီၤ, ဟးဖီၣ်ဝဲဒၣ်လၢအလီၢ်တဘၣ်ကျဲတဘၣ်စးန့ၣ်သ့ၣ်ဘျီဒ်န့ၣ် တၢ်လိာ်ကွီၢ်ဝဲဒၣ်အီၤ, ဘျီဒ်န့ၣ် တၢ်လိာ်ကွီၢ်ဝဲဒၣ်အီၤန့ၣ် စံၣ်ညီၣ်ကွီၢ်ဟ့ၣ်လီၤဝဲဒၣ်တၢ်စံၣ်ညီၣ်လၢ ဘၣ်လီၤဘၣ်ဝဲဒၣ် ခိၣ်န့ၣ် အသီ 30 လီၤ. အဃိန့ၣ် ဖိသၣ်မုၣ်ဝဲန့ၣ်အပၢ်န့ၣ် အသးတမံဝဲဒၣ်နီတစဲးဘၣ်. အဃိန့ၣ် ပလံးန့ၣ် ခီၣ်ထံးန့ၣ် ဆိကမိၣ်ဝဲဒၣ်လၢဖိသၣ်မုၣ်ဝဲန့ၣ်အပၢ်န့ၣ် သးတမံဘၣ်အဃိန့ၣ် လဲၤ revenge နီၤ, မၤကၣ်တၢ်ဒီးမၤသံဝဲဒၣ် Clayton ဒီး ပလံးလဲၤ interview ဝဲဒၣ်ဖိသၣ်မုၣ်ဂၤန့ၣ်အပၢ်ဒီး ဖိသၣ်မုၣ်ဂၤအပၢ်န့ၣ်တဲဒၣ် မ့ၢ်ယသးဟ့ဝဲဒၣ် Clayton, မ့ၢ်ယအဲၣ်ဒိးမၤသံအီၤ, ဘၣ်ဆၣ်ဒီးနီၤ အဝဲအံၤတမ့ၢ်ယၤဘၣ်နီၤ, တမ့ၢ်ယမၤသံအီၤဘၣ်, ကါ accident တခါအံၤ မတၤမၤလဲၣ်န့ၣ် တသ့ၣ်ညါဘၣ်နီၤ. ဒီးအဝဲန့ၣ် DNA တဝဲန့ၣ်နီၤ အဆၢစ့ၢ်ကီးဟဲက့ၤဖျါထီၣ်ဝဲဒၣ်နီၤ, ပှၤသံလၢကါပူၤတဂၤန့ၣ် တမ့ၢ်ဝဲဒၣ် Clayton ဘၣ်နီၤ. ဒီးလၢအဝဲန့ၣ် ပလံးသ့ၣ်ညါဝဲဒၣ်ဒ်န့ၣ်အဖီခိၣ်န့ၣ် ပလံးန့ၣ် ဟးလူၤကွၢ်ဝဲဒၣ် Molly အခီၣ်ခါဒီး ထံၣ်ဝဲဒၣ်လၢ Molly အတဲာ်တီအသီလၢအမံၤမ့ၢ်ဒၣ် Jane န့ၣ် မ့ၢ်ဒၣ် Molly အဝၤ Clayton လီၤနီၤ. အဃိန့ၣ်နီၤ Molly အဖိခွါနီၤ Kayla တဝဲန့ၣ် အသးတမုာ်ဘၣ်. ဘၣ်မနုၤဃိလဲၣ်, အပၢ်န့ၣ်အသ့ၣ်ညါဝဲ ဘၣ်ဆၣ်ဒီး အပၢ်ဟဲက့ၤလၢဟံၣ်န့ၣ် အခိၣ်ဆူၣ်ဝါ, ဘၣ်ဆၣ်ဒီးအပၢ်န့ၣ်သ့ၣ်ညါဝဲလီၤ. ဒီးအမိၢ်တဲအီၤလၢတမ့ၢ်နပၢ်ဘၣ်, တၢ်ဝဲအံၤန့ၣ် Clayton နီၤ, တမ့ၢ် Clayton ဘၣ်, မ့ၢ်ဒၣ် Jake နီၤ, Jack, Jack နီၤ, မ့ၢ်ဝဲဒၣ်ပှၤအဂၤတဂၤနီၤ. အဃိသတးန့ၣ်နီၤ ဖိသၣ်ဝဲန့ၣ် အသးတမံဘၣ်နီၤ, ဘၣ်ဆၣ်ဒီးအကတဲညဲဒၣ်ဒီးပှၤသးပှၢ်ဒီးတဲညဲဒၣ်တသ့ဘၣ်မ့ၢ်ဧါနီၤ. အဃိသတးန့ၣ် အကဲဝဲဒၣ်ဒ်အံၤ Molly ဒီးအဝၤန့ၣ် ကူၣ်ထီၣ်ဝဲဒၣ်တၢ်နီၤ, အဝဲသ့ၣ်ခံဂၤန့ၣ် အစ့တအိၣ်ဘၣ်နီၤ, အဃိသတးန့ၣ် အသးလီၤမၤန့ၢ်ဝဲဒၣ်စ့လၢအကျဲအညီ, တကးဒံးဘၣ်န့ၣ် Molly အဝၤ Clayton န့ၣ် အမၤပယွဲၢ်ဝဲဒၣ်ဖိသၣ်မုၣ်တဂၤအဃိန့ၣ် အဘၣ်လီၤဘၣ်ဒၣ်ထီၣ်န့ၣ် တလါဖိလီၤနီၤ, အသီ 30 န့ၣ် တလါဖိလီၤ. ဘၣ်ဆၣ်ဒီးအဝဲလဲၤလီၤဝဲဒၣ်လၢထီၣ်တမုာ်စ့ၢ်ကီးဘၣ်. အဃိသတးန့ၣ် ခံဂၤန့ၣ် ကူၣ်ထီၣ်ဝဲဒၣ်တၢ်နီၤ, တဲဒၣ် ဒ်သိးယတလီၤဘၣ်စ့ၢ်ကီးထီၣ်အဂီၢ်ဘၣ်, ဒီးယစ့ကန့ၢ်စ့ၢ်ကီးဒၣ်န့ၣ် ဘၣ်မၤဒ်လဲၣ်. ဖဲန့ၣ်န့ၣ်နီၤ အဝဲသ့ၣ်ကူၣ်ထီၣ်ဝဲဒၣ်လၢနီၤ ကလဲၤဟံးန့ၢ်ဝဲဒၣ်ပှၤသံစိးတဂၤ ဒီးကထၢနုာ်ဝဲဒၣ်လၢအကါပူၤ, ဒီးကလဲၤနီလီၤဝဲဒၣ်ကါလၢတြီၢ်ဒီးန့ၣ် ကဒွဲၣ်အူထီၣ်ဝဲဒၣ်လၢမ့ၣ်အူ, ကမၤဝဲဒၣ်ဒ်သိးလၢ accident ကဲထီၣ် ဒီး Jake န့ၣ် sorry, Clayton န့ၣ်သံ, ဒီးအဝဲကန့ၢ်ဘၣ်ဒၣ် life insurance စ့တခါန့ၣ် အဝဲကူၣ်ဝဲဒၣ်ဒ်န့ၣ်. အဃိသတးန့ၣ်နီၤ အဝဲသ့ၣ်လဲၤကူၣ်ထီၣ်ဝဲဒၣ်ဖံသးပှၢ်နီၤ, ဖံသးပှၢ်တဂၤန့ၣ် အသးနံၣ်အိၣ်ဝဲဒၣ် 82 နံၣ်, ဖံသးပှၢ်လၢအမံၤမ့ၢ်ဒၣ် Charlotte တဝဲ အသံဝဲဒၣ်လၢအဝဲန့ၣ်အပူၤကွံာ်ခံလါထဲန့ၣ်တဝဲ, ဒီးလဲၤကူၣ်ထီၣ်ဝဲဒၣ်ဖံသးပှၢ်တဂၤန့ၣ်အစိၣ်တဝဲ, ဒီးဒုးကၤထီၣ်န့ၢ်ဝဲဒၣ်အီၤလၢ Clayton အဆ့ကူဆ့ကၤ ဒီးဒုးဖျီၣ်ထီၣ်န့ၢ်ဝဲဒၣ် Clayton အပသံ ဒီးအဝဲန့ၣ်ဒုးလံာ်ထီၣ်န့ၢ်ဝဲဒၣ် Clayton အဖဲသ့ၣ် ဒ်သိးပှၤကွၢ်နီၣ်မ့ၢ်တဘၣ်နာ်က့ ပှၤမ့ၢ်ထံၣ်အတၢ်ဖိတၢ်လံၤကန့ၣ်အဂီၢ်, ဘျီန့ၣ်ထၢနုာ်ဝဲဒၣ်လၢအဝဲသ့ၣ်ကါပူၤ, လဲၤနီဝဲဒၣ်ကါလၢတၢ်လီၢ်ဖဲန့ၣ် နီလီၤဝဲဒၣ်လၢတြီၢ်ပူၤနီၤ, မ့ၢ်ဝံၤအီၤဒ်န့ၣ် လူလီၤဝဲဒၣ်ယံနၤစံနီၤ, လၢခံန့ၣ် ပလံးထံၣ်ဝဲဒၣ်လၢကါပူၤန့ၣ် အိၣ်ဒီးယံနၤစံမ့ၢ်ဧါ, လူလီၤဝဲဒၣ်ယံနၤစံမ့ၢ်န့ၣ် ဆူအူထီၣ်ဝဲဒၣ်မ့ၣ်အူဒီးဟဲက့ၤဝဲဒၣ်လၢ Molly န့ၣ် ဟဲက့ၤလၢဟံၣ်ဒီးပာ်မံအသး, မ့မ့ၢ်ဒၣ် Clayton န့ၣ် လဲၤအိၣ်ဘၣ်စၢၤဝဲဒၣ်လၢဝ့ၢ်အဃၢၤတဖျၢၣ်န့ၣ်နီၤ, တနွံခံနွံ, ဘၣ်ဆၣ်ဒီးတနွံခံနွံလီၤန့ၣ် အိၣ်ဝဲဒၣ်တကဲဘၣ်နီၤ, မိၣ်သးဟဲက့ၤလၢဟံၣ်နီၤ, အသ့ၣ်နီၣ်လိာ်သးဒီးအဟဲက့ၤလၢဟံၣ်ကန့ၢ်အဂီၢ်န့ၣ် အဝဲကဘၣ်ဆီတလဲအသးမ့ၢ်ဧါ, ဒီးဆီတလဲအသးဒီး မ့ၢ်လၢအလဲၤခွဲးအနါဒ့မဲာ်ချံကန့ၣ် ပကတဲတမံၤနီၤ, မ့မ့ၢ်တခီန့ၣ် အဆီတလဲအသးလၢအဖှူထီၣ်ဝဲဒၣ်အခိၣ်ဆူၣ်အယီၤတခါလီၤ, ဘျီဒ်န့ၣ် ဟဲက့ၤဝဲဒၣ်လၢဟံၣ် ပာ်မၤဝဲဒၣ်အသးလၢအကဲပှၤဂၤ ဂၤလၢအမံၤမ့ၢ်ဒၣ် Jake တဝဲ လၢအမ့ၢ်ဒၣ် Molly အတဲာ်တီအသီတဝဲနီၤ. ဘၣ်ဆၣ်ဒီးနီၤ ပလံးသ့ၣ်ညါဝဲဒၣ် ဒီးပလံးဖီၣ်ဝဲဒၣ်အဝဲသ့ၣ်ခံဂၤလၢာ် ဒီးပလံးစံးဝဲဒၣ်အီၤနီၤ. ဒီး Molly တဝဲ ဒီး Clayton တဝဲန့ၣ် အၢၣ်လီၤဝဲဒၣ်တၢ်ကမၣ်ခဲလၢာ်ခဲဆ့. ဒ်န့ၣ်အသိးန့ၣ် တုၤမ့ၢ်လၢပှၤစံးဝဲဒၣ် DNA ဖျါထီၣ်ဝဲဒၣ်လၢပှၤသံတဂၤန့ၣ် တမ့ၢ်ဒၣ် Clayton ဘၣ်န့ၣ် Molly ဒီး Clayton စ့ၢ်ကီးတန့ၢ်ဘၣ်ဝဲဒၣ် life insurance စ့ဘၣ်နီၤ. အဃိန့ၣ် တၢ်လၢ life insurance စ့န့ၣ် မ့မ့ၢ်လၢနမၤသံလီၤနသး ဒီးမ့မ့ၢ်လၢအဝဲန့ၣ် နကူၣ်သံပှၤဂၤဒ်န့ၣ်အီၤန့ၣ် နတန့ၢ်ဘၣ်ဘၣ်နီၤ. အဃိသတးန့ၣ် အဝဲသ့ၣ်တန့ၢ်ဘၣ် insurance စ့ဘၣ်အမဲာ်ညါန့ၣ် Molly တဝဲန့ၣ် ဘၣ်လီၤဘၣ်ဝဲဒၣ် ထောင် န့ၣ် အနံၣ် 20 နီၤ. ဒီး Clayton တဝဲန့ၣ် ဘၣ်လီၤဘၣ်ဝဲဒၣ် ထောင် န့ၣ် အနံၣ် 30 နီၤ. အဃိသတးန့ၣ် အမၤပယွဲဒၣ်ပှၤဖိမုၣ် ပလံးစံၣ်ညီၣ်လၢ sorry စံၣ်ညီၣ်ကွီၢ်ဟ့ၣ်လီၤတၢ်စံၣ်ညီၣ်လၢဘၣ်လီၤဘၣ် ထောင် တလါဖိလီၤ. လီၤဘၣ်ဝဲဒၣ်တကဲဘၣ်အဃိန့ၣ် ဟးကူၣ်ထီၣ်ဝဲဒၣ်တၢ်အၢကၢ်အံၤ ဘၣ်ဆၣ်ဒီးတၢ်အၢဝဲန့ၣ် ဘျးက့ၤဝဲဒၣ်အကိာ်ဒီး လၢဘၣ်လီၤဘၣ် ထောင် တလါလီၤန့ၣ် အဝဲဘၣ်လီၤဘၣ်က့ၤဝဲဒၣ် ထောင် အနံၣ် 30 န့ၣ်လီၤ. အဃိန့ၣ် Clayton တဝဲန့ၣ် အိၣ်ဝဲဒၣ်လၢဃိာ်ပူၤဒီး အဝဲန့ၣ် မ့မ့ၢ်ဝဲဒၣ်လၢ Molly တဝဲန့ၣ် အဟးထီၣ်ဘၣ်ဝဲဒၣ်ဃိာ်လၢ 2016 ဖဲန့ၣ်နီၤ. အလီၤဝဲဒၣ် ထောင် စးထီၣ်လၢ 2004 ဒီး 2016 ဖဲန့ၣ်န့ၣ်နီၤ ဟးထီၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ် ဒီပုၢ်ဝဲၢ် သုကနၣ်ဝဲဒၣ်တၢ်မူတၢ်ရၤဝဲအံၤန့ၣ် သုဆိကမိၣ်ဝဲဒၣ်ဒ်လဲၣ်နီၤ. တၢ်လၢပှၤဟီၣ်ခိၣ်ဖိအသးပူၤန့ၣ်နီၤ တၢ်အၢတၢ်သီသ့ၣ်တဖၣ်ကူၣ်ထီၣ်ဖးလီၤသ့ဝဲဒၣ်အကလုာ်ကလုာ်လီၤနီၤ. အဝဲန့ၣ်မ့ၢ်ဝဲဒၣ်နီၤ ပှၤဟီၣ်ခိၣ်ဖိအတၢ်အၢတၢ်သီတကလုာ်န့ၣ်လီၤ. ယဆၢမုၢ်လၢ်လၢသုဒိကနၣ်ဝဲဒၣ်မုာ်, ဒီးသုကနၣ်မ့ၢ်မုာ်န့ၣ် သုကကွဲးလီၤဝဲဒၣ် comment ဟ့ၣ်အ thumbs up ဒီး subscribe စ့ၢ်ကီးဝဲဒၣ်လၢ The Karen Post YouTube channel ဝဲန့ၣ်တက့ၢ်. တၢ်ဘျုး.